ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲယဟံးန့ၢ်တၢ်ကစီၣ်တဟါညါအံၤန့ၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ ဒ်ညီနုၢ်အသိးလီၤနီၤ. ပှၤလၢတဖးဘၣ်ဒံးဘၣ်တၢ်ကစီၣ်တခါအံၤ, ပှၤလၢမ့ၢ်ဖးဘၣ်ဝဲဒၣ်လံ, ပှၤလၢမ့ၢ်ကွၢ်ဘၣ်ဝဲဒၣ်လံသ့ၣ်တဖၣ်န့ၣ်ဒီး ဝံသးစူၤလီၤ, သုကွၢ်ကဒီးသ့လီၤ. အဃိသတးဒီးန့ၣ်ဒီး ပှၤလၢဖးဝဲဒၣ်တမုာ်ဘၣ်သ့ၣ်တဖၣ်အဂီၢ်န့ၣ်ဒီး ယကဖးပၠးဂုာ် ဒီပုၢ်ဒီဝဲၢ်သ့ၣ်တဖၣ် တၢ်ကစီၣ်တခါအံၤန့ၣ် တထီဘၣ်, တထီဘၣ် ဘၣ်ဆၣ်နာ်က့ဒီး မ့ၢ်တၢ်ကစီၣ်တခါလၢအဝဲဒၣ် ယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီး တၢ်ကစီၣ်န့ၣ် အခိၣ်တီန့ၣ် ကွဲးဝဲဒၣ်လၢမ့ၣ်ပိၢ်ပိၢ်ဖးထီၣ်လၢ BGF သုးခိၣ်စီၤမီသိအကျး တၢ်သူၣ်ထီၣ်ကပၤ, ကနၣ်ကွၢ်တဘျီဒီး တဲဝဲဒၣ်လၢမ့ၣ်ပိၢ်ပိၢ်ဖးထီၣ်လၢ BGF သုးခိၣ်စီၤမီသိအကျးတၢ်သူၣ်ထီၣ်ကပၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးပှၤတနီၤနီၤဒီးကစံးဝဲဒၣ်လၢမ့ၢ် ပကတဲကလဲၣ်လၢကစံးဘၣ်ပူၤဒီးအိၣ်, ကသးကညီၤဒီးအိၣ်, ဘၣ်မနုၤအဃိသတးလဲၣ် တၢ်လၢပှၤကညီတဂၤန့ၣ်ဒီး ပှၤအဲၣ်ဘၣ်အိၣ် ပှၤသးဟ့အိၣ်လီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီတခါလၢပဃ့ပူၤဖျဲးတသ့ဘၣ်. မ့ၢ်လၢမုၢ်နံၤမုၢ်သီခီန့ၣ်ဒီး လၢတၢ်ကစီၣ်ကွဲးလီၤဝဲဒၣ်န့ၣ် လါမၤစး 25 သီ, 2022 KIC, ခီပညီကွဲးလီၤဝဲဒၣ်ဖဲတနံၤညါအံၤ, ဘၣ်ဆၣ်သနာ်က့န့ၣ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် လၢမနၤလံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, ဖဲမဟါလါမၤစး 24 သီ မုၢ်နၤခီ 9 နၣ်ရံၣ် 20 မံးနံးအဆၢကတီၢ်, မုၢ်နၤခီ 9 နၣ်ရံၣ် 20 မံးနံးအဆၢကတီၢ် မုၢ်နၤဒုးတယီၤတဝါဒံးဘၣ်လၢယဂီၢ်, မ့မ့ၢ်လၢပှၤတနီၤနီၤအဂီၢ်ဒီး ယဆိကမိၣ်သးလၢကမံလံ, တၢ်လီၢ်လၢမ့ၣ်အူဖးဆါတအိၣ်ဘၣ်ဒီး ယဆိကမိၣ်သးပှၤမံဆိတစဲးဖိ, မ့ၣ်အူဖးဆါမ့ၢ်အိၣ်ဒီး ပှၤတမံဒံးဘၣ်. တနီၤနီၤန့ၣ်မံလၢ တကွၢ်မုၢ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်မးအိၣ်ဒံးနီၤ. တၢ်ကဲထီၣ်သးန့ၣ်လၢ 9 နၣ်ရံၣ်မံးနံး 20 ဖဲမဟါ, ဖဲမနၤ, တမ့ၢ်မဟါဘၣ် ဖဲမနၤ. ဝံၤဘျီန့ၣ် ကွဲးဝဲဒၣ်မ့ၣ်ပိၢ်ပိၢ်ဖးထီၣ်တဖျၢၣ် လၢကညီကီၢ်စဲၣ် မၠၣ်ဝတံၣ် ကဝီၤဒ့ 3 သုးခိးကီၢ်ဆၢ BGF သုးဟီၣ်ကဝီၤလွံၢ်အခိၣ် သုးခိၣ်ဒိၣ်ဖိစီၤမီသိအကိၣ်ကျး တၢ်သူၣ်ထီၣ်ကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢဖဲ 9 နၣ်ရံၣ်မံးနံး 20 ဖဲမနၤန့ၣ် အဝဲဒၣ်မ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ် လၢမၠၣ်ဝတံၣ်ကဝီၤဒ့ 3 တဲဝဲ, ဝံၤဘျီန့ၣ်ဒီး လၢသုးခိးကီၢ်ဆၢ အသုးဟီၣ်ကဝီၤလွံၢ်အခိၣ် သုးခိၣ်မီသိအကျး, အကိၣ်ကျး တဲဝဲဒၣ်ဒ်န့ၣ် အခီပညီပှၤဆါကိၣ်လီၤ ယိၤကိးဝဲဒၣ်လၢ ร้านขายขนม နီၤ, တဲဝဲဒၣ်လၢပိၢ်ထီၣ်ဝဲဒၣ်ဆၢကတီၢ်ဖဲန့ၣ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤခီန့ၣ်ဒီး ပတဲတဘၣ်ဘၣ်, မ့ၢ်မတၤဂၤအတၢ်ဖံး မတၤဂၤအတၢ်မၤ တဲတဘၣ်ဘၣ်, ဘၣ်ဆၣ်သနာ်က့ဒီးပိၢ်ထီၣ်လံ, အိၣ်က့ၤလၢကဘၣ်လူၤဃုသ့ၣ်ညါက့ၤဝဲဒၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ခီဖျိမ့ၣ်ပိၢ်ပိၢ်ဖးထီၣ်အဃိ သုးခိၣ်ဒိၣ်ဖိအကိၣ်ကျး လ့သံးရံၣ် တၢ်သူၣ်ထီၣ်အတြဲၤ မဲာ်ထံကလၤတနီၤသဲၣ်ဖးဟးဂီၤဝဲအဂ့ၢ်န့ၣ် ပှၤလၢအိၣ်ဘူးဒီးတၢ်ကဲထီၣ်သးအလီၢ်တဂၤစံးဝဲဒ်အံၤန့ၣ်လီၤ. အကိၣ်ကျးတဖျၢၣ်န့ၣ် ကိးဝဲဒၣ်အမံၤလၢလ့သံးရံၣ်, မ့ၢ်မတၤဒုကျိာ်လဲၣ်, မ့ၢ်ပယီၤကျိာ်ဃီ, မ့ၢ်မိၢ်ထံးဃီ ယတဲတဘၣ်ဘၣ်နီၤ, မ့မ့ၢ်လၢမိၢ်ထံးဒီးဝံသးစူၤလီၤ. ဘၣ်ဆၣ်သနာ်က့ ယဆိကမိၣ်လၢပယီၤမးနီၤ, မိၢ်ထံးဒီးယနၢ်ပၢၢ်ဒုတနီၤယဲ ဘၣ်ဆၣ်သနာ်က့ တမ့ၢ်ခဲလၢာ်ဘၣ်, တမ့ၢ်ခဲလၢာ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢမဲာ်ထံကလၤသ့ၣ်တဖၣ် သဲၣ်ဖးဝဲဒၣ်တနီၤ, ဟးဂီၤ သဲၣ်ဖးဟးဂီၤဝဲဒၣ် အိၣ်ဝဲဒၣ်တနီၤ. ပကလဲၤကွၢ်ကွၢ်လၢပှၤသဝီဖိဖဲန့ၣ်တဂၤ, အဝဲဒၣ်ပာ်ဖျါထီၣ်ဝဲဒၣ်, တဲဝဲဒၣ်ဒ်အံၤ, တၢ်ပိၢ်ထီၣ်အကလုာ်ဒူၣ်သီၣ်ဖးဒိၣ်ညါလီၤ. ပိၢ်ဖးထီၣ်ဖဲကဝီၤ ကပိာ်ကပၤအံၤလီၤ. အဃိ ဟံၣ်ဟူးညီမးလီၤ တဲဝဲဒၣ်. မ့ၢ်တုၤလၢဟံၣ်ဟူးဘျီဒီး ယဆိကမိၣ်တၢ်န့ၣ် ကဘၣ်ပှၤသံဖိတဖျၢၣ်ညါကါနၤ. အဝဲပာ်ဖျါဝဲဒၣ်ဒ်န့ၣ်မ့ၢ်နီၤ, တၢ်သီၣ်ထီၣ်န့ၣ် လီၤဂာ်မးဒ်သိးဒီး သီၣ်ထီၣ်ဖဲကပိာ်ကပၤတလဲၤလဲၤ တဲဝဲဒၣ်. ဝံၤဘျီန့ၣ် တဲကဒီးဝဲဒၣ်လၢခံမးသ့ၣ်ညါက့ၤ လၢတၢ်ပိၢ်ထီၣ်လၢမၠၣ်ဝတံၣ်ကဝီၤဒ့ 3 သုးခိၣ်ဒိၣ်ဖိစီၤမီသိအကိၣ်ကျး လ့သံးရံၣ် တၢ်သူၣ်ထီၣ်လီၤအတြဲၤမဲာ်ထံကလၤနာ်က့ သဲၣ်ဖးလီၤ. အဂ့ၢ်န့ၣ် အဝဲစံးဝဲန့ၣ်လီၤ. ဒီးတြဲၤမဲာ်ထံကလၤပိၢ်ဖးနီၤ, ဒီးပှၤလဲၤပာ်လီၤမ့ၣ်ပိၢ်ဒုဒီးပိၢ်ဖးတၢ်ဃီတၢ်တခါန့ၣ် ကအုထီၣ်ဘျီဒု အဃိသတးန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်န့ၣ် အတိခိၣ်န့ၣ် ဆိကမိၣ်ဝဲဒၣ်ဖဲအအိၣ်ကပၤလီၤ တဲဝဲဒၣ် လၢခံန့ၣ် သ့ၣ်ညါဘၣ်က့ၤဝဲဒၣ်တမ့ၢ်လၢကဝီၤဒ့သၢ တဲဝဲဒၣ် လၢသုးခိၣ်မီၤစိးအကိၣ်ကျးအလီၢ် အကပၤတခီ တဲဝဲဒၣ်ဒ်န့ၣ် တၢ်ဟးဂူာ်ဟးဂီၤခီန့ၣ်ဒီး တဲဝဲမဲာ်ထံကလၤသဲၣ်ဖးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲမ့ၣ်ပိၢ်ပိၢ်ဖးထီၣ်အခိၣ်အဃၢၤန့ၣ် အိၣ်ဘူးဒီးကီၢ်ရ့ၣ် ကီၢ်ဆၣ်ဝဲၤကျိၤအဝဲၤဒၢးတဖၣ်, ဒီးဟဲမၤပိၢ်ဖးထီၣ်ခီဖျိမနုၤတၢ်ဂ့ၢ်လဲၣ်န့ၣ် ကမျၢၢ်လၢအိၣ်ဝ့ၢ်ပူၤသ့ၣ်တဖၣ် အဲၣ်ဒိးသ့ၣ်ညါဝဲန့ၣ်လီၤ. ယဲဒၣ်နာ်က့ ယအဲၣ်ဒိးသ့ၣ်ညါက့ၤ တၢ်ဂ့ၢ်တၢ်ကျိၤတခါအံၤမ့ၢ် အလဲၤသးဒ်လဲၣ်ခီလဲၣ်, ပှၤလဲၤပာ်လီၤမ့ၣ်ပိၢ်န့ၣ်မ့ၢ် တီၢ်ပာ်လၢတၢ်ဘၣ်ဒိဘၣ်ထံးခီဧါ, မ့တမ့ၢ်ဘၣ်ခီန့ၣ် တီၢ်ပာ်လၢတၢ်သံတၢ်ပှၢ်ခီဧါ, မ့တမ့ၢ်ဘၣ်ခီန့ၣ် တီၢ်ပာ်ဝဲဒၣ်လၢမၤတၢထီၣ်တၢလီၤတၢ်လိၤလိၤတမျိုးလီၤဧါ, ပတဲတဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပှၤသဝီဖိဒုးအိၣ်ထီၣ်ဝဲဒၣ်တၢ်သံကွၢ် တဲဝဲဒၣ်တၢ်လီၢ်ကပိာ်ကပၤဟီၣ်ကဝီၤဖဲန့ၣ်န့ၣ် အိၣ်ဝဲဒၣ်ဒီးကီၢ်ရ့ၣ် အိၣ်ဝဲဒၣ်ဒီးကီၢ်ဆၣ်သ့ၣ်တဖၣ်အဝဲၤဒၢး တဲဝဲဒၣ်, လဲၤမၤပိၢ်ထီၣ်ဝဲဒၣ်န့ၣ် မ့ၢ်လၢမနုၤအဃိလဲၣ် တဲဝဲဒၣ်ဒ်န့ၣ်, ကီၢ်ရ့ၣ်ကီၢ်ဆၣ်အဝဲၤဒၢး ခီပညီန့ၣ်ဒီး ပဒိၣ်ပပှၢ်အတၢ်ဖံးအတၢ်မၤလီၢ်န့ၣ်လီၤ. အဝဲအံၤန့ၣ်ဒီး ကဘၣ်လူၤဃုသ့ၣ်ညါက့ၤဝဲဒၣ်လီၤ. ဒီးလၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, မ့ၣ်ပိၢ်ပိၢ်ဖးထီၣ်တယံာ်တမီၢ် နၢ်ဟူကျိဖးဒိၣ်ကျိဖိအကလုၢ်သီၣ်ထီၣ်လၢ မၠၣ်ဝတံၤကဝီၤဒ့လွံၢ် ကၠီၣ်လိကၠံကဝီၤ ကၠီၣ်လိကၠံကဝီၤဒ့ မုၢ်နုာ်တကပၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်တခါအံၤ ကလဲၤခီလဲၤနၤ လၢအကတၢၢ်ဘျီန့ၣ် မ့ၣ်ပိၢ်ပိၢ်ထီၣ်ဝံၤဘျီန့ၣ် ကျိဖးဒိၣ်ဒီးကျိဖိသီၣ်ထီၣ် တၢ်ခးလိာ်သးကဘၣ်ကဲထီၣ်ဖဲသု အဃိသတးန့ၣ်မ့ၢ် အကဲဝဲဒၣ် ယိၤတဲဝဲဒၣ်အကဲ แผน แผน အခီပညီကဲတၢ်ရဲၣ်တၢ်ကျဲၤတခါလၢ ယကလဲၤမၤပိၢ်ထီၣ်ဆူတၢ်ဖဲအံၤနီၤ ထုးလၢထံဃီန့ၣ် မ့ၢ်ဝံၤဘျီန့ၣ် လၢယပၤဒီး ပကဆဲးတခူၣ်လီၤ ကကန့ၣ်ကွၢ် တဲတဘၣ်ဘၣ် တၢ်တခါန့ၣ် အိၣ်ဒၣ်ယဆိကမိၣ်တၢ်လီၤ မ့ၢ်ယဆိကမိၣ်တၢ်အါတလၢကွၢ် တဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢအကွဲးဝဲဒၣ် ဒီးဒုးသ့ၣ်ညါက့ၤပှၤတခါလၢသုးခိၣ်မီၤသိးန့ၣ် အဝဲ အိၣ်ဒီးအကိၣ်အကျး စ့ၢ်ကီး အခီပညီန့ၣ် လၢတၢ်လုၢ်အီၣ်သးသမူအဂီၢ် အဝဲအံၤဒီးမ့ၢ်ဝဲဒၣ်တၢ်ကစီၣ်တထီဘၣ် လၢ KIC ပာ်ဖျါထီၣ်ဝဲဒၣ်လၢတနံၤညါအံၤ ဒီးယဖးဒုးသ့ၣ်ညါက့ၤတမူတကိးသ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.